အဃိသတးကမၤသးဒ်လဲၣ် လၢပဝဲပှၤကညီတၢ်ဆိကမိၣ်ခဲ ပတသ့ၣ်ညါပတနၢ်ပၢၢ်ဒံးဘၣ်. ဘၣ်ဆၣ်သနာ်က့ဒီး နမၤတၢ်လၢအကတၢၢ်န့ၣ်ဂ့ၤဝဲလီၤ. အဃိန့ၣ် ကစၢ်ယွၤဧၢ, ဆၢခီဖျိပှၤ ဒီးခဲအံၤန့ၣ် တူၢ်လိာ်ပတၢ်သးဝံၣ်ထီၣ်နၤ စံးထီၣ်ပတြၢၤနၤလၢအကတီၢ်နၣ်ရံၣ်အံၤ, ပဟ့ၣ်နၤလၢတၢ်လၤကပီၤ တၢ်ယူးယီၣ် ဒီးတၢ်စံးထီၣ်ပတြၢၤနၤလၢကစၢ်ယ့ၣ်ၡူးခရံာ်မံၤလီၤ ကစၢ်ယွၤဧၢ. အၤမ့ၣ်, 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 ဟါလ့လူယၤ. ယွၤဂ့ၤဝဲ, ယွၤဂ့ၤဝဲ, ယွၤဂ့ၤဝဲ ကိးနံၤကိးနၤ, ယွၤဒိးဝဲ, ယွၤဒိးဝဲ, ယွၤဒိးဝဲကိးဆၢကတီၢ်, တၢ်အိၣ်သးဆီတလဲဘၣ်ဆၣ်, တၢ်ဆၢကတီၢ်လဲၤလိာ်ဘၣ်ဆၣ်, ယွၤဂ့ၤဝဲ, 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 ယွၤဂ့ၤဝဲကိးနံၤကိးနၤ, ယွၤဒိးဝဲ, ယွၤဒိးဝဲ, ယွၤဒိးဝဲကိးဆၢကတီၢ်, တၢ်အိၣ်သးဆီတလဲဘၣ်ဆၣ်, တၢ်ဆၢကတီၢ်လဲၤလိာ်ဘၣ်ဆၣ်, ယွၤဂ့ၤဝဲ. ဟါလ့လူယၤ. မုၢ်ဟါဒီးမုၢ်ဆါ, ဒီးအစိၤစိၤဃၣ်ဃၣ်န့ၣ်, ယွၤတၢ်အဲၣ်ပဖီခိၣ်တၢ်ကဒံကဒါ အဘျုးဖှိၣ်လီၤ လၢပဂီၢ်ကိးနံၤ, ယွၤတၢ်အဲၣ်ဂီၤကျၢၤလီၤစိၤ, ယွၤဂ့ၤဝဲ, ယွၤဂ့ၤဝဲ, ယွၤဂ့ၤဝဲကိးနံၤကိးနၤ, ယွၤဒိးဝဲ, ယွၤဒိးဝဲ, ယွၤဒိးဝဲကိးဆၢကတီၢ်, တၢ်အိၣ်သးဆီတလဲဘၣ်ဆၣ်, တၢ်ဆၢကတီၢ်လဲၤလိာ်ဘၣ်ဆၣ်, ယွၤဂ့ၤဝဲ. မုၢ်ဟါဒီးမုၢ်ဆါဘျီဒီး, Praise the Lord. Thank you, Lord. မုၢ်ဟါဒီးမုၢ်ဆါ, ဒီးအစိၤစိၤဃၣ်ဃၣ်န့ၣ်, ယွၤတၢ်အဲၣ်ပဖီခိၣ်တၢ်ကဒံကဒါ အဘျုးဖှိၣ်လီၤ လၢပဂီၢ်ကိးနံၤ, ယွၤတၢ်အဲၣ်ဂီၤကျၢၤလီၤစိၤ, ယွၤဂ့ၤဝဲ, ယွၤဂ့ၤဝဲ, ယွၤဂ့ၤဝဲကိးနံၤကိးနၤ, ယွၤဒိးဝဲ, ယွၤဒိးဝဲ, ယွၤဒိးဝဲကိးဆၢကတီၢ်, တၢ်အိၣ်သးဆီတလဲဘၣ်ဆၣ်, တၢ်ဆၢကတီၢ်လဲၤလိာ်ဘၣ်ဆၣ်, ယွၤဂ့ၤဝဲ, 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 ယွၤဂ့ၤဝဲ. Amen. Amen. Hallelujah. Praise the Lord. Praise the Lord. စံးထီၣ်ပတြၢၤကစၢ်ယွၤ, ကစၢ်ယွၤတဂၤအံၤဂ့ၤဒိၣ်မး. ပတဂ့ၤဘၣ်, ပတဂ့ၤထီဘိဘၣ်, နတဂ့ၤထီဘိဘၣ်, နကစၢ်ယွၤတဂၤအံၤဂ့ၤဒိၣ်မး. Amen, amen. ကစၢ်ယွၤအဘျုးအဖှိၣ်သီ, ကစၢ်ယွၤအဘျုးအဖှိၣ်လၢအလီၤလိၤလီၤလး, ကစၢ်ယွၤအဘျုးအဖှိၣ်လၢတကွၢ်ဒိးဆံးအါစှၤတၢ်ဘၣ်, မ်ကလီၤဘၣ်လၢပဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးအလိၤလၢခဲခဲအံၤမ့ၢ်ဂ့ၤ, လၢကကွၢ်ဝဲလၢလီၢ်ခံမ့ၢ်ဂ့ၤ, မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ဖိမုၣ်ဖိခွါကိးဒံနီၢ်ဂၤဒဲး, ယွၤအဘျုးအဖှိၣ်လၢအသီဝဲ ကိးဂီၤဒဲးအံၤန့ၣ် မ်ကလီၤဘၣ်လၢပလိၤတက့ၢ်. အၤမ့ၣ်, အၤမ့ၣ်, ဟါလ့လူယၤ. တၢ်ဆၢကတီၢ်ဆီတလဲအသး, နၣ်ရံၣ်ပသ့ၣ်ညါလီၤ. တၢ်ဆၢကတီၢ်ဆီတလဲအသး, တၢ်အိၣ်သးဆီတလဲအသး, ပနၢ်တပၢၢ်ဘၣ်, နနၢ်တပၢၢ်ဘၣ်, ပဆိကမိၣ်ပခိၣ်နူာ်ဆါ, ဘၣ်ဆၣ်သနာ်က့သ့ၣ်နီၣ်က့ၤ ပှၤလၢအဟံးဃာ်တၢ်ဆၢကတီၢ်, ပှၤလၢအပၢၤဃာ်တၢ်ဆၢကတီၢ်, ပှၤလၢအပၢၤဃာ်ဝဲဒၣ်ဟီၣ်ခိၣ်တဘ့ၣ်အတၢ်အိၣ်သး, ပှၤလၢအပၢၤဃာ်ဝဲဒၣ်ကွၢ်ထွဲဝဲဒၣ် ဟီၣ်ခိၣ်တဘ့ၣ်အတၢ်ကီတၢ်ခဲခဲလၢာ်ခဲဆ့န့ၣ် မ့ၢ်ကစၢ်ယွၤလီၤ. Amen, amen. ယွၤအဘျုးအဖှိၣ်လၢအသီဝဲ ကိးဂီၤဒဲးအံၤ, သီဝဲဒၣ်လၢနဂီၢ်, သီဝဲဒၣ်လၢယဂီၢ်လီၤ. ပမ့ၢ်သးပ့ၤနီၣ်အပူၤန့ၣ် သ့ၣ်နီၣ်က့ၤ, ပမ့ၢ်သးပ့ၤနီၣ်အပူၤပသးန့ၣ် သ့ၣ်နီၣ်က့ၤ ကစၢ်ယွၤအဘျုးအဖှိၣ်, ကစၢ်ယွၤအ mercy, ကစၢ်ယွၤအဘျုးအဖှိၣ် လၢအတကွၢ်ဒိးဆံးအါစှၤတၢ်ဘၣ်, တကွၢ်စီၤသူဘၣ်, တကွၢ်စီၤဝါဘၣ်, တကွၢ်မတၤတဂၤမးဘၣ်န့ၣ် လၢအလီၤဘၣ်ဝဲဒၣ်လၢပလိၤ, လၢအဟဲလီၤဝဲဒၣ်လၢနၤဒီးယၤပလိၤကိးနံၤဒဲးန့ၣ် သ့ၣ်နီၣ်က့ၤဒီးစံးထီၣ်ပတြၢၤန့ၣ်တက့ၢ်. အၤမ့ၣ်. ဟါလ့လူယၤ. တၢ်ဘျုးဒိၣ်မးလီၤ. ကစၢ်ယွၤအဘျုးဒိၣ်ဝဲ, ကစၢ်ယွၤဒုးဖုသံနီၣ်ဒံးပှၤတနံၤဘၣ်တနံၤ, ကစၢ်ယွၤဟ့ၣ်ဒံးပှၤလၢတၢ်သါ, မ့ၢ်ဝဲဒၣ်အတၢ်ရဲၣ်တၢ်ကျဲၤ, မ့ၢ်ဝဲဒၣ်အတၢ်ခွဲးတၢ်ယာ်, ဒုးအိၣ်မူပှၤ ဒုးသါကလီပှၤတမ့ၢ်ဘၣ်, ဒုးသါပှၤအံၤအိၣ်ဒီးအတၢ်တိာ်တၢ်မုၢ်လၢ်လၢပဝဲနၤဒီးယၤကိးဒံနီၢ်ဂၤဒဲးလီၤ. ယမံပၢၢ်လံ ယကဘၣ်မၤမတၤဒ်လဲၣ်, တၢ်တနံၤညါ ယကဘၣ်မၤမတၤဒ်လဲၣ်, မၤတၢ်အိၣ်နီတမံၤဧါ, boring, တကၢၢ်သး. No, ကစၢ်ယွၤ အဒုးသါပှၤအံၤန့ၣ် အိၣ်ဒီးအတၢ်တိာ်တၢ်ဝဲ အတၢ်အိၣ်ဒီး အတၢ်ဃံတၢ်လၤဒၣ်ဝဲလၢတနံၤဒီးတနံၤပတၢ်အိၣ်မူပူၤလၢ ပကအိၣ်မူဒီးပကမၤတၢ်တမံၤမံၤလၢအကဲဘျုးလၢပှၤတဂၤဂၤအဂီၢ်မ့ၢ်ဂ့ၤ, ကဲဘျုးလၢပှၤဒူၣ်ဖိထၢဖိတဒူၣ်ဒူၣ်အဂီၢ်မ့ၢ်ဂ့ၤန့ၣ် ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလီၤ. အဃိန့ၣ် အဝဲဒၣ်ဒုးမူပှၤအံၤ ဒုးသါပှၤအံၤန့ၣ် တမ့ၢ်ကလီကလီဘၣ်. Amen. Praise the Lord. ကစၢ်ယွၤတဂၤအံၤဂ့ၤဒိၣ်မး ကိးနံၤဒဲးလၢပဂီၢ်လီၤ. ကိးနံၤဒဲးလၢပဂီၢ်လီၤ. တနံၤနံၤန့ၣ် နကသးအုးဝဲ ခီဖျိတၢ်အိၣ်သးတမံၤမံၤအဃိ, တနံၤနံၤန့ၣ် နကသးဘၣ်ဖှီၣ်ဝဲ ခီဖျိပှၤတဂၤဂၤတဲကမၣ်ဘၣ်နၤအဃိဧါ. ဘၣ်ဆၣ်သနာ်က့သ့ၣ်နီၣ်က့ၤလၢ ယွၤအဘျုးန့ၣ် တလီၤတူာ်လၢဖီခိၣ်နီတဘျီဘၣ်. ယွၤအဘျုးအဖှိၣ်န့ၣ် သီဝဲကိးဂီၤဒဲး. Hallelujah. Amen. အဃိန့ၣ် တဂီၤညါအံၤ ပကဟ့ၣ်ဂံၢ်ဘါလိာ်သကိးပသး ဒုးဖုသ့ၣ်နီၣ်သကိးပသး ကစၢ်ယွၤအကလုၢ်ကထါ, ကစၢ်ယွၤအကလုၢ်ကထါမ့ၢ်တၢ်တခါလၢ ပသ့ၣ်ညါပတဲဝဲထီဘိလီၤ. မ့ၢ်တၢ်တခါလၢအကဒုးဆူၣ်ထီၣ်ပသး, ကဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်, ကဒုးဂၢၢ်ကျၢၤထီၣ်ဝဲဒၣ်ပသးလၢအဂံၢ်စၢ်ဘါစၢ်ဒီးကဒံကဒါဝဲ. အဃိထဲကစၢ်ယွၤအကလုၢ်ကထါလီၤ. ကမ့ၢ်တၢ်လၢအဟ့ၣ်ဂံၢ်ဘါနၤ, ထဲကစၢ်ယွၤအကလုၢ်ကထါလီၤ. ကမ့ၢ်တၢ်လၢအဟ့ၣ်ဂံၢ်ဘါယၤ, ကဒုးဆူၣ်ထီၣ်ယသး, ကဒုးဆူၣ်ထီၣ်ယတၢ်နာ်, ယတၢ်နာ်န့ၣ် အါဘျီန့ၣ် ကလီၤကဆံးစ့ၢ်ကစၢ်ဝဲ. ဘၣ်ဆၣ်သနာ်က့ ခီဖျိကစၢ်ယွၤအကလုၢ်ကထါအဃိန့ၣ် ပတၢ်နာ်န့ၣ်ဂၢၢ်ကျၢၤဝဲ. Amen. အဃိန့ၣ် ကစၢ်ယွၤအကလုၢ်ကထါလီၤ. ကမ့ၢ်တၢ်လၢအမၤဂၢၢ်ကျၢၤပသး, ကစၢ်ယွၤအကလုၢ်ကထါလီၤ. ကမ့ၢ်တၢ်လၢအဒုးသးခုနၤ, ကစၢ်ယွၤအကလုၢ်ကထါလီၤ. မ့ၢ်တၢ်စံးဆၢခဲလၢာ်ခဲဆ့လၢပဂီၢ်. Amen. Amen. အဃိန့ၣ် သးပ့ၤနီၣ်လၢကစၢ်ယွၤအကလုၢ်ကထါတဂ့ၤ, သးပ့ၤနီၣ်ဒိကနၣ်ကစၢ်ယွၤအကလုၢ်ကထါတဂ့ၤ. ပမ့ၢ်ကၢၢ် ပမ့ၢ်ကျူ ပသးဘၣ်ဖှီၣ်ဒ်လဲၣ်န့ၣ် က့ၤဆူကစၢ်ယွၤအကလုၢ်ကထါန့ၣ် ကဟ့ၣ်က့ၤနၤတၢ်စံးဆၢခဲလၢာ်လီၤ. အၤမ့ၣ်. အဃိန့ၣ် တနံၤညါန့ၣ် ကတိၤတၢ် ပကဟ့ၣ်ဂံၢ်ဘါလိာ်သကိးဝဲဒၣ်လၢပှၤခံဖု, ပှၤခံဖုနီၤ, ပှၤတၢတဖုလၢ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးပအဲၣ်ဒိးဒုးဖုသ့ၣ်နီၣ်သကိး ပှၤတၢတဖုန့ၣ် ပှၤလၢဒီပုၢ်ဝဲၢ်လၢပှၤစူၢ်က့ၤနာ်က့ၤတၢ်သ့ၣ်ဖိသ့ၣ်တဖၣ်နီၤ, ပဝဲလၢအဒိးကိးလီၤပသးလၢ ပကဲဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ, ယနာ်ကစၢ်ယ့ၣ်ၡူးခရံာ်လံ, ယအိၣ်န့ၢ်ဘၣ်တၢ်အုၣ်က့ၤခီၣ်က့ၤလံ, ယန့ၢ်ဘၣ်တၢ်မူအထူအယိာ်လံ, လၢဟီၣ်ခိၣ်အံၤန့ၣ် ယမ့ၢ်သံ ယနီၢ်ခိမ့ၢ်လီၤကလဲဟးဂူာ်ဟးဂီၤဝဲ, ဘၣ်ဆၣ်သနာ်က့န့ၣ် ယသးသမူအိၣ်ဘှံးအိၣ်ဘၢဒီးကစၢ်ယွၤ, ပဝဲလၢအဒိးကိးလီၤသးပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်နီၤ, ပကဟ့ၣ်ဂံၢ်လိာ်ဘါလိာ်သကိးလံာ်စီဆှံဆၢကတီၢ် 1 ကတၢၢ် 1 ဆၢန့ၣ် ဖဲယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်ဖှီၣ်လီၤဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အၤမ့ၣ်. အဝဲန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ် ကတိၤတၢ်ဒီးအပျဲၢ်အဘီၣ်သ့ၣ်တဖၣ် တကးဒံးဘၣ် အဝဲဒၣ်မ့ၢ်ကတိၤတၢ်ဒီးနၤဒီးယၤသ့ၣ်တဖၣ်န့ၣ်လီၤ. အဃိန့ၣ် ပဝဲလၢအစူၢ်က့ၤနာ်က့ၤ ပဝဲလၢအကဲဝဲဒၣ်အပျဲၢ်အဘီၣ်လံ ပဝဲလၢအဒိးကိးလီၤသးလၢပှၤစဲးခရံာ်ဖိသ့ၣ်တဖၣ်န့ၣ်လံနီၤ, ကစၢ်ယွၤအကလုၢ်ကထါတဲပှၤလၢ ပကပာ်ပသးခူတလ့ၢ်လီၤ. ပကပာ်ပသးဝဲဒၣ်ခူတလ့ၢ်လီၤ. ဘၣ်မနုၤအဃိသတးလဲၣ်, ဟီၣ်ခိၣ်အံၤဒုး တၢ်ဖှီၣ်တၢ်ယာ်, ဟီၣ်ခိၣ်အံၤဒုးတၢ်ကိၢ်တၢ်ဂီၤဒုးနၤဒီးယၤ ပသ့ၣ်ညါကိးဒံနီၢ်ဂၤဒဲးလီၤ. ကိးနံၤဒဲးလီၤ. တၢ်အိၣ်သးသ့ၣ်တဖၣ် တမ့ၢ်ထဲပအိၣ်ဖဲအံၤဘၣ်, တမ့ၢ်ထဲပှၤအိၣ်လၢဝ့ၢ်ပူၤဘၣ်, တမ့ၢ်ထဲပှၤအိၣ်လၢပှၢ်လၢ်ကျါဘၣ်, တမ့ၢ်ထဲပှၤအိၣ်လၢခိခိၣ်ဘၣ်, လၢတၢ်လီၢ်ကိးပူၤဒဲးလၢဟီၣ်ခိၣ်န့ၣ်, ဟီၣ်ခိၣ်စံးဒၣ်န့ၣ် ဟီၣ်ခိၣ်ဘၣ်ဟီၣ်ခိၣ်လီၤနီၤ. အဃိန့ၣ် ဟီၣ်ခိၣ်န့ၣ် သုကဘၣ်ဖှီၣ်လီၤ. ဘၣ်ဆၣ်သနာ်က့ ပဝဲလၢအသ့ၣ်ညါတ့ၢ်လံတၢ်မ့ၢ်တၢ်တီဒီး တူၢ်လိာ်လံတၢ်မ့ၢ်တၢ်တီ, တူၢ်လိာ်လံကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ်, ကစၢ်ယ့ၣ်ၡူးခရံာ် ဒုးဖုသ့ၣ်နီၣ်က့ၤပှၤလၢတနံၤညါအံၤ ပကဘၣ်ပာ်ပသးခူတလ့ၢ်လီၤ. ဘၣ်မနုၤလဲၣ်, အဝဲဒၣ်မၤနၢၤလံဟီၣ်ခိၣ်လံ. အၤမ့ၣ်. အဃိန့ၣ် အဝဲတၢ်အိၣ်သးကဒ်လဲၣ်, တၢ်မၤသးကဒ်လဲၣ်ဘၣ်ဆၣ်သနာ်က့န့ၣ် သ့ၣ်နီၣ်က့ၤလၢ ပကဘၣ်မ့ၢ်ပှၤလၢအဂံၢ်ဆူၣ်ဘါဆူၣ်. အၤမ့ၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢ excuse me, ပကဘၣ်မ့ၢ်ပှၤသ့ၣ်တဖၣ်လၢ ပာ်ပသးခူတလ့ၢ် အိၣ်ဒီးတၢ်သးဒူ လၢပှၤလၢပနာ်အီၤတဂၤအံၤ, ပှၤလၢပဘါအီၤတဂၤအံၤ ဂ့ၤဒိၣ်မး, ပှၤလၢပဘါအီၤတဂၤအံၤ ဒိၣ်ဒိၣ်မး, အကလုၢ်ကထါအလီၤတၢ်ဒီးယၤ အမၤနၢၤလံဟီၣ်ခိၣ်လံအသိးန့ၣ် ပဝဲစ့ၢ်ကီး ပဝဲပတူၢ်လိာ်လၢပသးကံၢ်ပူၤန့ၣ် ပမ့ၢ်ဝဲဒၣ်ပှၤမၤနၢၤတၢ်လံ. အၤမ့ၣ်. အဃိန့ၣ် လံာ်စီဆှံဆူမဲာ်ညါတဆၢန့ၣ် ဝံယၡါယၤအဆၢဒိၣ် 41 အဆၢဖိ 10, ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ, မ့ၢ်မးယမၤစၢၤလံနၤလံ, မ့ၢ်မးယဒုးအိၣ်ကျၢၤန့ၢ်နၤလၢယစုထွဲအတီအလိၤလီၤ. အဃိန့ၣ် ဒီပုၢ်ဝဲၢ်ပှၤလၢအစူၢ်က့ၤနာ်က့ၤလံတၢ်သ့ၣ်တဖၣ် တူၢ်လိာ်လံကစၢ်ယ့ၣ်ၡူးခရံာ် လၢနာ်လံကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ်, ကစၢ်ယ့ၣ်ၡူးခရံာ်တဲ, ကစၢ်ယွၤအကလုၢ်ကထါတဲပှၤလၢယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ. သ့ၣ်ညါဝဲ, ပမ့ၢ်ကွၢ်တရံးတၢ်န့ၣ် တၢ်အိၣ်သးသ့ၣ်တဖၣ်န့ၣ် ပကပျံၤတၢ်န့ၣ် ကစၢ်ယွၤသ့ၣ်ညါပာ်စၢၤလံ, ကစၢ်ယွၤသ့ၣ်ညါပာ်စၢၤလံအဃိန့ၣ် အတဲဒၣ် ယအိၣ်ဒီးပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. အဆိကတၢၢ်န့ၣ် သ့ၣ်ညါဝဲလၢပပှၤသ့ၣ်တဖၣ်န့ၣ် ပှၤပျံၤတၢ်သ့အဃိန့ၣ် ပျံၤတၢ်တဂ့ၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ. တၢ်အိၣ်သးသ့ၣ်တဖၣ်ဒီဒူၣ်လၢမုၢ်မဆါတနံၤ ပမ့ၢ်ကွၢ်တရံး ပမ့ၢ်ဒိကနၣ်ဝဲန့ၣ် အဝဲန့ၣ်တၢ်ပျံၤကဟဲသပှၢ်ကတၢၢ်န့ၣ် အဝဲန့ၣ် ပသမၢလီၤတအိၣ်ဘၣ်. အဃိန့ၣ် ဆိကတၢၢ်န့ၣ် ပကစၢ်ယွၤအကလုၢ်ကထါတဲပှၤလၢပျံၤတၢ်တဂ့ၤ, ပကတကွၢ်တရံးတၢ်တဂ့ၤ, ပကွၢ်ဝဲဒၣ်လိၤလိၤဆူကစၢ်ယွၤအကလုၢ်ကထါ, ပကွၢ်ဝဲဒၣ်လိၤလိၤလၢပကစၢ်ယ့ၣ်ၡူးခရံာ်လၢအမၤနၢၤတ့ၢ်လံဟီၣ်ခိၣ်တဂၤအံၤန့ၣ် ပကဘၣ်ကွၢ်လိၤလိၤလီၤ. ဘၣ်မနုၤမ့ၢ်မးယမၤစၢၤလံနၤလံ. တဘျီတခီၣ်ပကဆိကမိၣ်လၢပ hopeless ပတၢ်မၤ helpless နီၤ, ပတၢ်မၤစၢၤတအိၣ်လၢၤဘၣ်. တၢ်တခါဒီး ပှၤဟီၣ်ခိၣ်ဖိမၤစၢၤယၤတန့ၢ်လၢၤဘၣ်. ဂုာ်ကျဲးစၢးတၢ်မၤစၢၤတအိၣ်လၢၤဘၣ်နာ်က့န့ၣ် သ့ထီၣ်က့ၤ ကစၢ်ယွၤအကလုၢ်ကထါတဲပှၤလၢ ယမၤစၢၤလံနၤလံ. ကစၢ်ယွၤမၤစၢၤပှၤသ့လီၤ. ပှၤဟီၣ်ခိၣ်ဖိမၤစၢၤပှၤတသ့လၢၤဘၣ်လီၤ. ဟီၣ်ခိၣ်ဖိအမဲာ်ဒုး လ့ၤတက့ၤ ကဲထီၣ်တသ့ဘၣ်. ပပှၤကလုာ်တၢ်ကီတၢ်ခဲ တၢ်မၤစၢၤဘၣ်တအိၣ်လၢၤဘၣ်. အံၤဒုးလၢပှၤဟီၣ်ခိၣ်ဖိမဲာ်တအိၣ်ဘၣ်. ဘၣ်ဆၣ်သနာ်က့ ကစၢ်ယွၤ ယမၤစၢၤလံနၤလံ, မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲအတီအလိၤလီၤ. ပှၤလၢအကဟ့ၣ်ပှၤတၢ်ဂၢၢ်တၢ်ကျၢၤ, ပှၤလၢအကဟ့ၣ်ပှၤတၢ်မၤစၢၤ, ပှၤလၢအကဒုးကျၢၤထီၣ်ပသးန့ၣ်မ့ၢ်ဒၣ် ကစၢ်ယွၤလီၤ. အဃိန့ၣ် ပှၤလၢအတူၢ်လိာ်လံကစၢ်ယ့ၣ်ၡူးခရံာ်ဒီး နာ်တ့ၢ်လံ ပဝဲကိးလီၤသးပျဲၢ်ဘီၣ်သ့ၣ်တဖၣ်န့ၣ် သ့ၣ်နၤက့ၤလၢ ပှၤလၢထီဘိလၢပှၤလၢဒုးဆူၣ်ထီၣ်ပဂံၢ်ပဘါ မၤကျၢၤထီၣ်ပသးန့ၣ်မ့ၢ်ဒၣ်ကစၢ်ယွၤန့ၣ်လီၤ. အဃိန့ၣ် 1 သ့းစၤလနံ ဆၢဒိၣ် 5 ဆၢဖိ 11, မၤသးဒ်န့ၣ်ဒီး မၤမုာ်ထီၣ်လိာ်သုသးဒီး မၤထီၣ်မၤထီလိာ်သုသးသကိးသကိး ဒ်သုမၤစ့ၢ်ကီးအသိးန့ၣ်တက့ၢ်. အဃိန့ၣ် ပဝဲလၢ မ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်လၢဖိလံၤသ့ၣ်တဖၣ်န့ၣ် ပမူပဒါအိၣ်လၢမနုၤဒ်လဲၣ်. ပမူပဒါအိၣ်လၢလံာ်စီဆှံတဲပှၤလၢပကဘၣ်မၤမုာ်ထီၣ်လိာ်က့ၤပသး ဒီးမၤထီၣ်မၤထီလိာ်သုသးသကိးသကိး ဒ်သုမၤစ့ၢ်ကီးအသိးန့ၣ်တက့ၢ်. စီၤပီလူးတဲအီၤပှၤသ့းစၤလနံသ့ၣ်တဖၣ်န့ၣ် မၤလံ, ဒ်သုမၤစ့ၢ်ကီးအသိးလံန့ၣ် မၤ, ဘၣ်မနုၤအဃိသတးလဲၣ်, ပကဘၣ်မၤမုာ်ထီၣ်လိာ်သကိးပသးတဂၤဒီးတဂၤ, ဟ့ၣ်ဂံၢ်ဟ့ၣ်ဘါမၤထီၣ်မၤထီလိာ်သကိးပသးတဂၤဒီးတဂၤလီၤ. ဒ်ပမၤတ့ၢ်လံန့ၣ် ဂ့ၤဒိၣ်မးလံ. ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်အကလုၢ်ကထါ, သိၣ်လိကစၢ်ယွၤအကလုၢ်ကထါ, အုၣ်ပသးလၢကစၢ်ယွၤအတၢ်မၤဂ့ၤဘၣ်ပှၤသ့ၣ်တဖၣ် မ့ၢ်တၢ်လၢအဂ့ၤဒိၣ်မးဒီး မ့ၢ်တၢ်လၢ တၢ်မၤလၢအလဲၤထီၣ်လဲၤထီသ့ၣ်တဖၣ် တၢ်မၤထီၣ်မၤထီလီၤ. အဃိန့ၣ် လၢပကမၤလၢာ်ဂီၤပဆၢကတီၢ်လၢပကကတိၤဆါပှၤကညီ, လၢပကမၤလၢာ်ဂီၤပဆၢကတီၢ်လၢပက အဝဲဒၣ် မၤဆံးလီၤစှၤလီၤပှၤတၢ်အိၣ်မူန့ၣ် တၢ်ဆၢကတီၢ်တအိၣ်လၢၤဘၣ်, တၢ်ဆၢကတီၢ်တအိၣ်လၢၤဘၣ်. အဃိတၢ်ဆၢကတီၢ်လၢနၤဒီးယၤပဂီၢ်န့ၣ် လၢပကဘၣ်မၤမုာ်ထီၣ်လိာ်သကိးပသး, လၢပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒ်ပမၤတ့ၢ်လံအသိးန့ၣ်မၤ, ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးဒီး တဲသကိးပသးလၢ မၤတ့ၢ်လံဒီးမၤလီၤ. ပဝဲလၢအမၤတ့ၢ်သ့ၣ်တဖၣ်ဒီး ပကဂုာ်ကျဲးစၢးမၤ, ပှၤလၢအမၤတ့ၢ်လံသ့ၣ်တဖၣ်ဒီးမၤဆူၣ်ဆူၣ်. အဝဲန့ၣ်မ့ၢ်ဝဲဒၣ်တၢ်တခါလၢအဘၣ်ဝဲဒၣ်ကစၢ်ယွၤအသးဒိၣ်မးန့ၣ်လီၤ. ဧ့ၤဘြံၤဆၢဒိၣ် 3 ဆၢဖိ 13 တဲအီၤပှၤလၢ မ့မ့ၢ်သဆးထီၣ်လိာ်သုခံကိးမုၢ်နံၤမုၢ်နၤဒဲး. ပဆိကမိၣ်တဘျီတခီၣ်လၢမ့ၢ်ပတဲတၢ်အါတလၢလံဧါနီၤ, ဘၣ်ဆၣ်သနာ်က့န့ၣ် တအါဒံးဘၣ်. လံာ်စီဆှံတဲပှၤလၢ သဆးထီၣ်လိာ်သုခံကိးမုၢ်နံၤမုၢ်နၤဒဲးနီၤ, ကိးမုၢ်နံၤမုၢ်နၤဒဲးလီၤ. အဃိန့ၣ် မုၢ်နၤဂ့ၤမုၢ်ဆါဂ့ၤ သဆးထီၣ်လိာ်ပခံ လံာ်စီဆှံတဲနီၤ, ဖဲတၢ်ကိးလၢမုၢ်မဆါအဖၢမုၢ်အံၤ ဒ်သိးသုသးသုတကိးလၢတၢ်ဒဲးဘးအတၢ်လီတၢ်ဝ့ၢ်အဃိနီတဂၤတဂ့ၤန့ၣ်တက့ၢ်နီၤ. အဃိန့ၣ် တၢ်ဒဲးဘးအတၢ်လီတၢ်ဝ့ၢ်န့ၣ် ကိးနံၤဒဲးန့ၣ် လဲၤဝဲဒၣ်လၢဟီၣ်ခိၣ်တဘ့ၣ်ချၢ, ကိးနံၤဒဲးန့ၣ် လဲၤတရံးဝဲဒၣ်လၢပကပိာ်ကပၤသ့ၣ်တဖၣ်လီၤ. အဃိန့ၣ် ကစၢ်ယွၤအကလုၢ်ကထါသ့ၣ်ညါဝဲသပှၢ်ကတၢၢ်လီၤ. အဃိန့ၣ် လၢမ့ၢ်တဲဘၣ်ပှၤလၢပကဘၣ်သဆးထီၣ်လိာ်ပခံကိးမုၢ်နံၤမုၢ်နၤဒီး အဃိန့ၣ် ဒ်ပသဆးထီၣ်လံန့ၣ် သဆးထီၣ်ခီ တဘၣ်ဆိကမိၣ်လၢပှၤကတဲပှၤနီတမံၤတဂ့ၤ. မ့ၢ်ဝဲဒၣ်နၤဒီးယၤပမူပဒါလၢသဆးထီၣ်ကိးမုၢ်နံၤမုၢ်နၤဒဲး, ဒ်သိးဒီး ပသုတ ခီ ဒ်သိးသုသးသုတကိးလၢတၢ်ဒဲးဘးအတၢ်လီတၢ်ဝ့ၢ်အဃိနီတဂၤတဂ့ၤလီၤ. အဃိန့ၣ် မုၣ်ကီၤလံၢ်အတၢ်လ့တၢ် ပစီမုၣ်ကီၤလံၢ်အတၢ်လီတၢ်ဝ့ၢ်သ့ၣ်တဖၣ်န့ၣ် ဝးတရံးဝဲ ဃ့ၢ်ဝ့ၤဃ့ၢ်ဝီၤဝဲလၢမုၢ်နၤမုၢ်ဆါ တပတုာ်ဘၣ်အသိးန့ၣ် ဒ်သိးဒီးပသးသုတလဲၤ ပသးသုတကိးဒီးပသုတလီၢ်လၢအပူၤတဂ့ၤန့ၣ် ကစၢ်ယွၤအကလုၢ်ကထါ ဟ့ၣ်ဂံၢ်ဘါပဝဲလၢအစူၢ်က့ၤနာ်က့ၤတ့ၢ်လံတၢ်ဖိသ့ၣ်တဖၣ်လၢသဆးထီၣ်လိာ်ပခံ ကိးမုၢ်နံၤမုၢ်နၤဒဲး ဖဲတၢ်ကိးလၢမုၢ်မဆါတနံၤအံၤနီၤ. ကလီးစဲဆၢဒိၣ် 3 အပူၤန့ၣ်နီၤ ပကထံၣ်ဘၣ်လၢ သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. အဂ့ၢ်ဒ်အံၤ, သုသံတ့ၢ်ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. တုၤခရံာ်လၢအမ့ၢ်ပသးသမူကအိၣ်ဖျါဒီး သုကအိၣ်ဖျါဃုာ်စ့ၢ်ကီးဒီးလၢတၢ်လၤကပီၤပူၤလီၤ. အၤမ့ၣ်, အၤမ့ၣ်. အဃိန့ၣ် တၢ်လၢအအိၣ်လၢ လံာ်စီဆှံ ဟ့ၣ်ဂံၢ်ဘါနၤဒီး ပကသးအိၣ်ဝဲဒၣ်တၢ်လၢထး, အဃိန့ၣ် တၢ်လၢအဘၣ်ဃးဒီးထး, တၢ်လၢအဘၣ်ဃးဒီးထူဒီးယွၤ, တၢ်လၢအဘၣ်ဃးဒီးသူၣ်ဒီးသးသ့ၣ်တဖၣ်န့ၣ် ပကသဆးထီၣ်လိာ်ပခံ, ပကသးအိၣ်လၢတၢ်သ့ၣ်တဖၣ်န့ၣ်, ဘၣ်မနုၤအဃိသတးလဲၣ်, နၤဒီးယၤန့ၣ် ပနီၢ်ခိ ဟီၣ်ခိၣ်တဘ့ၣ်အချၢန့ၣ် ပကလဲၤပူၤကွံာ်ပှၤကိးဂၤဒဲးလီၤ. ဘၣ်ဆၣ်သနာ်က့ ပသးသမူန့ၣ် ခီဖျိပတူၢ်လိာ်ကစၢ်ယ့ၣ်ၡူးခရံာ်လံအဃိန့ၣ်နီၤ, ပသးသမူန့ၣ် လံာ်စီဆှံတဲလၢအိၣ်ဘံၣ်အိၣ်ဘၢလံ, တုၤလၢကစၢ်ယ့ၣ်ၡူးခရံာ်ကဟဲအိၣ်ဖျါထီၣ်က့ၤခဲကနံၣ်နီၤ, ပဝဲဒၣ်က့ၤပကအိၣ်ဖျါစ့ၢ်ကီးဒီးလၢတၢ်လၤကပီၤပူၤလီၤ. အၤမ့ၣ်. အဃိန့ၣ် အဝဲန့ၣ် ဆၢဂ့ၤဆၢဝါဘၣ် အဝဲဒၣ်ပဒီပုၢ်ဝဲၢ်လၢ စူၢ်က့ၤနာ်က့ၤတ့ၢ်လံတဖၣ် ကိးလီၤသးလၢပှၤခရံာ်ဖိလံတဖၣ် ကိးလီၤသးလၢ believers နီၤ, ပှၤနာ်ကစၢ်ယ့ၣ်ၡူးခရံာ်လံသ့ၣ်တဖၣ်န့ၣ် အဝဲဒၣ် ပကသဆးထီၣ်လိာ်ပခံ ကိးမုၢ်နံၤမုၢ်နၤဒဲး ဒ်ပမၤတ့ၢ်လံအသိးဒီး ပကသဆးထီၣ်လိာ်ပခံ, ဒ်သဆးထီၣ်လိာ်ပခံဒ်ပအါဒီး ပကဂံၢ်ဆူၣ်ထီၣ်, ပဒုးပဟ့ၣ်ဂံၢ်ဘါလိာ်သကိးပသး ကိးမုၢ်နံၤမုၢ်နၤဒီး မ့ၢ်တၢ်တခါလၢ ပဂံၢ်ဆူၣ်ထီၣ်ဒီး ပကမၤနၢၤဝဲဒၣ်တၢ်လ့ပစီသ့ၣ်တဖၣ်လီၤ. အၤမ့ၣ်. အဃိန့ၣ် အဝဲန့ၣ်မ့ၢ်ဒၣ်နၤယၤ ပှၤကိးဒံနီၢ်ဂၤဒဲး လၢဒိးကိးလီၤသးသ့ၣ်တဖၣ် ခရံာ်ဖိသ့ၣ်တဖၣ်န့ၣ် မ့ၢ်ဒၣ်နၤယၤမူဒါန့ၣ်လီၤ. ပှၤခံဖုတဖုလၢ ယကဟ့ၣ်ဂံၢ်ဘါဒီးတဲသကိးဝဲန့ၣ်နီၤ, ပှၤခံဖုတဖုန့ၣ် အဝဲဒၣ်ပှၤလၢအနၢ်ဟူတ့ၢ်လံကစၢ်ယွၤအကလုၢ်ကထါ တၢ်သးခုကစီၣ်လံ ဘၣ်ဆၣ်ဒီး တတူၢ်လိာ်ဒံးသ့ၣ်တဖၣ်, တတူၢ်လိာ်ဒံးကစၢ်ယ့ၣ်ၡူးခရံာ်သ့ၣ်တဖၣ် ဒီပုၢ်ဝဲၢ် ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါထဲတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူလီၤ. အၤမ့ၣ်, အၤမ့ၣ်. ကစၢ်ယွၤအဲၣ်ယၤတဂၤတမ့ၢ်ဘၣ်. ကစၢ်ယွၤအဲၣ်စီၤသူထဲတဂၤ စီၤဝါထဲတဂၤဧိၤတမ့ၢ်ဘၣ်. ကစၢ်ယွၤအဲၣ်ထဲသရၣ်ဒိၣ်တမ့ၢ်ဘၣ်. ကစၢ်ယွၤအဲၣ်ထဲပှၤကျိၣ်အါစ့အါတမ့ၢ်ဘၣ်. ကစၢ်ယွၤအဲၣ်ထဲပှၤဒိၣ်တၢ်ဂ့ၤတဂၤန့ၣ်တမ့ၢ်ဘၣ်. ယွၤအဲၣ်ပှၤဟီၣ်ခိၣ်ဖိခဲလၢာ်လီၤ. ကစၢ်ယွၤအဲၣ်နၤဒိၣ်မး, ကစၢ်ယွၤအဲၣ်ယၤဒိၣ်မး. အဃိန့ၣ်ဒ်သိးဒီး ပကက့ၤအိၣ်ဘၣ်ဒီးအီၤတပူၤဃီ, တၢ်အလီၤထူလီၤယိာ်နီၢ်နီၢ်န့ၣ်မ့ၢ်တၢ်လၢ ဘၣ်ဃးဒီးကစၢ်ယွၤလီၤ. ဟီၣ်ခိၣ်လၢပထံၣ်တဘ့ၣ်အံၤန့ၣ် မ့ၢ်တစိၢ်တလီၢ်လီၤ. ကဒံကွံာ်ဒံဖျိးလီၤ. ကဟးဂူာ်ဟးဂီၤလီၤ. ဆ့ကၤတဘ့ၣ်အံၤလီၤလံၤဖီဃးသ့, တၢ်သူၣ်ထီၣ်တဖျၢၣ်အံၤလီၤလံၤဖီဃးသ့, ကလီၤမုၢ်လီၤမၢ်ဟးဂူာ်ဟးဂီၤလီၤ. ဘၣ်ဆၣ်သနာ်က့ သးသမူလၢ နၤဒီးယၤလၢပအိၣ်လၢကစၢ်ယွၤတ့လီၤဝဲလၢအစု, ကစၢ်ယွၤအူသဖှိလီၤဝဲလၢအပူၤ, တၢ်သါလၢကစၢ်ယွၤဟ့ၣ်နၤ, တၢ်သါလၢကစၢ်ယွၤဟ့ၣ်ယၤန့ၣ် ကစၢ်ယွၤအဲၣ်ဒိး အဲၣ်ဝဲဒၣ်လၢအကက့ၤအိၣ်ကဒါဘၣ်ကဒါက့ၤဒီးအီၤန့ၣ်လီၤ. တၢ်ခဲလၢာ်ကလီၤမုၢ်လီၤမၢ်, ကလီၤ ကကဲထီၣ်က့ၤလၢဖးဆါ ကကဲတၢ်ခဲလၢာ် ဒ်မုၢ်နံၤဖျိလီၤမုၢ်လီၤမၢ်, နာ်က့န့ၣ် ပသးသမူတဖျၢၣ်အံၤတလီၤမၢ်ဘၣ်ဒီပုၢ်ဝဲၢ်. နသးသမူတဖျၢၣ်အံၤတလီၤမၢ်ဘၣ်. ကက့ၤအိၣ်တလိၣ်လိၣ်န့ၣ် လီၤတံၢ်လီၤဆဲးလီၤ. အဃိန့ၣ် ဒ်သိးကက့ၤအိၣ်ဘၣ်ဒီးကစၢ်ယွၤန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ အဝဲဒၣ် welcome ဝဲဒၣ်ပှၤ, အဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တၢ်စံးဆၢခဲလၢာ်ခဲဆ့လၢနဂီၢ်, ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တၢ်စံးဆၢခဲလၢာ်ခဲဆ့လၢယဂီၢ်, ပှၤလၢအုၣ်က့ၤခီၣ်က့ၤပသးသမူသ့, တၢ်ခဲလၢာ်ကလီၤမၢ်န့ၣ် ပသးသမူတဖျၢၣ်အံၤန့ၣ် လီၤမၢ်တသ့ဘၣ်န့ၣ် ထဲလၢကစၢ်ယ့ၣ်ၡူးခရံာ်ပူၤလီၤ. အဃိန့ၣ် မ့ၢ်နၢ်ဟူလံတၢ်သးခုကစီၣ်လံ, နနၢ်ဟူလံ နဆိကမိၣ်တဘၣ်ဒံးဘၣ်, နတအဲၣ်ဒိးတူၢ်လိာ်ဒံးဘၣ်မ့ၢ်ဂ့ၤ, နတူၢ်လိာ် နကတူၢ်လိာ်လၢခံမ့ၢ်ဂ့ၤ, နာ်က့န့ၣ် တၢ်ဆၢကတီၢ်တအိၣ်ခိးဘၣ်ဘၣ်. တၢ်ဆၢကတီၢ်ဒီးထံထီၣ်ထံလီၢ်န့ၣ် တအိၣ်ခိးဘၣ်ဘၣ်. ပဆိ ပအဲၣ်ဒိးက့ၤကဒါအံၤလၢ 2021 January ဧါ, ပက့ၤတသ့လၢၤဘၣ်. ကလဲၤသးကွ့ၢ်ကွ့ၢ်လီၤ. တၢ်ဆၢကတီၢ်ကလဲၤသးကွ့ၢ်ကွ့ၢ်လီၤ. ဒီးဟီၣ်ခိၣ်အစိၤန့ၣ်ကကတၢၢ်က့ၤလီၤ. ဘၣ်ဆၣ်သနာ်က့ တၢ်လၢအိၣ်လီၤထူလီၤယိာ်ဒ်သိးပသးသမူဖျၢၣ်သုတဟးဂီၤန့ၣ် ကစၢ်ယ့ၣ်ၡူးခရံာ်ဒၣ်ဝဲ အဝဲဒၣ်ဟဲလီၤဝဲဒၣ်လၢဟီၣ်ခိၣ်ချၢတူၢ်သံသး လၢနၤဒီးယၤပတၢ်ဒဲးဘး, ပမ့ၢ်ဝဲဒၣ်ပှၤတၢ်ဒဲးဘးဖိကိးဒံနီၢ်ဒဲး. ယမ့ၢ်ပှၤတၢ်ဒဲးဘးဖိ, နမ့ၢ်ပှၤတၢ်ဒဲးဘးဖိလီၤ. ပှၤလၢကအုၣ်က့ၤခီၣ်က့ၤပှၤမၤစီဆှံပှၤသ့, ဒီးအုၣ်က့ၤခီၣ်က့ၤပသးသမူသ့န့ၣ် မ့ၢ်ထဲဒၣ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ် နမ့ၢ်နၢ်ဟူကစၢ်ယ့ၣ်ၡူးခရံာ်အတၢ်ကွဲမုာ်နၤ, နမ့ၢ်နၢ်ဟူကစၢ်ယ့ၣ်ၡူးခရံာ် အိးထီၣ်အစံးဖးလဲၢ်လၢနဂီၢ်န့ၣ် ယဟ့ၣ်ဂံၢ်ဟ့ၣ်ဘါနၤလၢ နကအိးထီၣ်နသးဒီးနကတူၢ်လိာ်အီၤ, နကဒိးန့ၢ်ဘၣ်တၢ်သးခု, တၢ်သးခုလၢပှၤဟီၣ်ခိၣ်ဖိဟ့ၣ်နၤတန့ၢ်ဘၣ်, တၢ်သးခုလၢနတဒိးန့ၢ်ဘၣ်အနီတဘျီဘၣ်န့ၣ် ဖဲလၢနတူၢ်လိာ်ကစၢ်ယ့ၣ်ၡူးခရံာ်လၢနသးန့ၣ် နကသးခုဒီပုၢ်ဝဲၢ်, နကသးခုန့ၣ် နဆိကမိၣ်တသ့လၢၤဘၣ်. တၢ်တအိၣ်နီတမံၤဘၣ်နာ်က့ နသးခုကဲၤခီဖျိကစၢ်ယ့ၣ်ၡူးခရံာ်အဃိလီၤ. အဃိကစၢ်ယ့ၣ်ၡူးခရံာ်အဲၣ်နၤဒိၣ်မး, အိၣ်ခိးလၢတၢ်ဆၢကတီၢ်တဂ့ၤ. အဃိန့ၣ် 1 စီၤပၤဆၢဒိၣ် 18, 21 စီၤအ့လံယၤစံးဘၣ်ဝဲဒၣ်ပှၤဂီၢ်မုၢ်ဘၣ်, သုကလဲၤတကျဲၤတကျဲၤလၢတၢ်ခံမံၤဘၢၣ်စၢၤဆံးအံၤလဲၣ်. သုကလဲၤတကျဲၤတကျဲၤစံးန့ၣ် သုကမၤယံာ်မၤနီၢ်သုသးန့ၣ်ဆံးအံၤလဲၣ်. ဒီပုၢ်ဝဲၢ် တၢ်ဆၢကတီၢ်တအိၣ်လၢပကမၤယံာ်မၤနီၢ်ပသးလၢၤဘၣ်. အဝဲ 2 ပ့းတရူးဆၢဒိၣ် 3 ဆၢဖိ 9 န့ၣ် ကစၢ်ယွၤတၢ်စံးပာ်န့ၣ် ကစၢ်ယွၤန့ၣ် ဒ်စံးပာ်ဝဲအသိး, ဒ်အဝဲဒၣ်ကဟဲက့ၤအိၣ်က့ၤ ပဝဲနၤယၤသ့ၣ်တဖၣ်အသိးန့ၣ် အဝဲဒၣ်ကဟဲက့ၤလီၤ. အဝဲမၤယံာ်မၤနီၢ်အသးလီၤ. ဘၣ်သ့ၣ်သ့ၣ်နကနၢ်ဟူလံ, ကစၢ်ခရံာ်ကဟဲခါအံၤ, ကစၢ်ခရံာ်ကဟဲလီၤက့ၤခံဘျီဘျီ ဖးအံၤလံဒီးလၢယဖိသၣ်ခါလံဒီး ကဟဲလီၤလီၤ. ဒ်တၢ်ဟုၣ်တၢ်ဘျၣ်တတဲပာ်နၤဘၣ်, အဆၢကတီၢ်ဖဲလဲၣ် တတဲပၠးယၤဘၣ်, တတဲပၠးပှၤနီတဂၤဘၣ်, ကဟဲဝဲနာ်က့ထဲတမံၤလၢ ပကဘၣ်အိၣ်ကတဲာ်ကတီၤသးဒီး ပကတူၢ်လိာ်အီၤန့ၣ်လီၤ. အဃိန့ၣ် လီၣ်ဖျါဆၢဒိၣ် 3 ဆၢဖိ 20 န့ၣ်နီၤ, လံာ်စီဆှံဒၣ်ကွၢ်ကွၢ် ယဆၢလၢတြဲၤအခီၣ်ထံးနီၤ, ယကဖးဝဲဒၣ်တစဲးဖိနီၤ. လီၣ်ဖျါဆၢဒိၣ် 3 ဆၢဖိ 20, ကွၢ်ကွၢ်, ယဆၢလၢတြဲၤအခီၣ်ထံးဒီးဒိတကျိၤတၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤဒီး, ယကလဲၤနုာ်ဆူအအိၣ်ဒီး အီၣ်ဃုာ်အီဃုာ်တၢ်ဒီးအီၤလၢဟးအီၤဒီးကအီၣ်ဃုာ်အီဃုာ်ဒီးယၤလီၤ. ဒီပုၢ်ဝဲၢ်နၤယၤသ့ၣ်တဖၣ်, ကစၢ်ယ့ၣ်ၡူးခရံာ်ဟဲဒိတကျိၤပပဲတြီလံ. ဟဲဒိတကျိၤပဲတြီလံ, ပမ့ၢ်အိးထီၣ်ဒီးအဝဲကဟဲနုာ်ဘၣ်လီၤ. ပမ့ၢ်တအိးထီၣ်ဒီး အဝဲမၤန့ၢ်ဆူၣ်ပှၤတသ့ဘၣ်. အဃိကစၢ်ယ့ၣ်ၡူးခရံာ် လၢမုၢ်ဆၢကတီၢ်နၣ်ရံၣ်ခဲအံၤ ကစၢ်ယ့ၣ်ၡူးခရံာ် ဒိတကျိၤဝဲဒၣ်နသးပဲတြီ, ဒိတကျိၤဝဲဒၣ်ယသးပဲတြီ, လၢပကအိးထီၣ်ဒီးပကတူၢ်လိာ်အီၤတက့ၢ်. ကစၢ်ယ့ၣ်ၡူးခရံာ်ကဟဲအီၣ်ဃုာ်အီဃုာ်တၢ်ဒီးပှၤလီၤ. ကစၢ်ယ့ၣ်ၡူးခရံာ်ကဟဲနုာ်လၢနသးကံၢ်ပူၤလီၤ. ကစၢ်ယ့ၣ်ၡူးခရံာ်ကဟ့ၣ်နၤသးအတၢ်ဃူတၢ်ဖိးလီၤ. ကစၢ်ယ့ၣ်ၡူးခရံာ်ကဟ့ၣ်နၤသးအတၢ်သူၣ်မံသးမုာ်လၢ နတန့ၢ်ဘၣ်နီတဘျီဘၣ်န့ၣ် ကစၢ်ယ့ၣ်ၡူးခရံာ်အိၣ်ဒိတကျိၤဝဲလံ. ဖိမုၣ်ဧၢ, ကစၢ်ယ့ၣ်ၡူးခရံာ်ဒိတကျိၤဝဲနသးလံ. ဖိခွါဧၢ, ကစၢ်ယ့ၣ်ၡူးခရံာ်ဒိတကျိၤနသးလံ. မ်ပကအိးထီၣ်န့ၢ်အီၤန့ၣ်တက့ၢ်. ပမ့ၢ်အိးထီၣ်န့ၢ်ပသးလၢကစၢ်ယ့ၣ်ၡူးခရံာ်, ပမ့ၢ်တူၢ်လိာ်အီၤလၢပသးပူၤဒီး ပကဒိးန့ၢ်ဘၣ်တၢ်သူၣ်မံသးမုာ်လၢအဝဲကဟ့ၣ်ပှၤလၢ ပှၤနီတဂၤန့ၣ်ဟ့ၣ်ပှၤတသ့ဘၣ်န့ၣ် အဝဲကဟ့ၣ်ပှၤလီၤ. အဃိန့ၣ် ဖဲမးသဲအဆၢဒိၣ် 7 ဆၢဖိ 21 ဆၢဖိ 23 န့ၣ် အဝဲန့ၣ်ကတိၤတၢ်ဒီးဝဲဒၣ်လၢ ဘၣ်ဃးဝဲဒၣ်လၢ ကစၢ်ယ့ၣ်ၡူးခရံာ် တဲဝဲဒၣ်လၢ ယတသ့ၣ်ညါဘၣ်သုဘၣ်နီၤ, ဟးဖးဒီးယၤတက့ၢ်. ပမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်လၢပသးကံၢ်ပူၤဘၣ်, ပမ့ၢ်တတူၢ်လိာ်ဘၣ်ဒီး မုၢ်တနံၤဖဲလၢကစၢ်ယ့ၣ်ၡူးခရံာ်ဟဲန့ၣ် ပကကိးအီၤဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်တသ့ၣ်ညါပှၤလၢၤဘၣ်. ခဲအံၤအဝဲဟ့ၣ်ဒံးပှၤတၢ်ဆၢကတီၢ်, အဝဲဟ့ၣ်ဒံးနၤတၢ်ဆၢကတီၢ်လၢ ပကတူၢ်လိာ်အီၤလၢပသးပူၤ, တၢ်သးခုကစီၣ်လၢနနၢ်ဟူတ့ၢ်လံ လၢကလံၤကျါ, နၢ်ဟူတ့ၢ်လံလၢပှၤတဂၤဂၤမ့ၢ်ဂ့ၤ, လၢအဘၣ်ဃးဒီးကစၢ်ယ့ၣ်ၡူးခရံာ်တၢ်သးခုကစီၣ်မ့ၢ်ဂ့ၤန့ၣ် ဒီပုၢ်ဝဲၢ်, ယဟ့ၣ်ဂံၢ်ဘါနၤလၢ နကအိးထီၣ်နကတူၢ်လိာ်, နမ့ၢ်တူၢ်လိာ်န့ၣ် နကဒိးန့ၢ်ဘၣ်သးတၢ်သူၣ်မံသးမုာ်, တၢ်အုၣ်က့ၤခီၣ်က့ၤ ကဟဲနုာ်လၢနသးပူၤ, ကတၢ်အုၣ်က့ၤခီၣ်က့ၤကဟဲနုာ်လၢနဟံၣ်ဖိဃီဖိအပူၤ, တၢ်ဟဲအုၣ်က့ၤခီၣ်က့ၤကဟဲနုာ်လၢနဖိနလံၤအပူၤ, တၢ်အုၣ်က့ၤခီၣ်က့ၤကဟဲနုာ်ဝဲဒၣ်လၢမုၢ်မဆါတနံၤလၢနပူၤ ဖဲလၢနအိးထီၣ်, နအိးထီၣ်နသးဒီးနတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိန့ၣ် ပှၤလၢအဖီၣ်ဃာ်သီၣ်အနီၣ်ဝံာ်ခံ, ပှၤလၢအဖီၣ်ဃာ်ဒၣ်မူခိၣ်အဘီအမုၢ်အနီၣ်ဝံာ်ခံန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်ဖီၣ်ဃာ်ဝဲဒၣ်သီၣ်အဘီအမုၢ်နီၣ်ဝံာ်ခံလံအဃိန့ၣ်, ဖဲပှၤတဂၤဂ့ၤတဂၤဂ့ၤ လၢအမ့ၢ်အိးထီၣ်ဝဲဒီးတူၢ်လိာ်ဝဲဒၣ်န့ၣ် ကစၢ်ယ့ၣ်ၡူးခရံာ်အၢၣ်လီၤတုၤဝဲဒၣ်လၢ ကစၢ်ယ့ၣ်ၡူးခရံာ်ကအိးထီၣ်န့ၢ်ပှၤဝဲဒၣ် ပဲတြီလၢတၢ်မူထူယိာ်, ဟီၣ်ခိၣ်အံၤမ့ၢ်တၢ်တစိၢ်တလီၢ်လီၤ. ဟီၣ်ခိၣ်အံၤကဒံမုၢ်ဒံဖျိးဝဲဒၣ်လီၤ. တၢ်ခဲလၢာ်ဒ်ပတဲတ့ၢ်လၢမုၢ်ကၢၢ်အသိး ကဒံမုၢ်ဒံဖျိးကဟးဂီၤကွံာ်လီၤ. ဘၣ်ဆၣ်ဒီးတၢ်လီၤထူလီၤယိာ်လၢမူခိၣ်ဘီမုၢ်ပူၤန့ၣ် ကစၢ်ယ့ၣ်ၡူးခရံာ်ကွဲမုာ်နၤ, ကစၢ်ယ့ၣ်ၡူးခရံာ်ကွဲမုာ်နၤလီၤဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်ကွဲမုာ်နၤလီၤ. ဟါလ့လူယၤ. ကစၢ်ယ့ၣ်ၡူးခရံာ်အဲၣ်နၤဒိၣ်မး, ကစၢ်ယ့ၣ်ၡူးခရံာ်အဲၣ်ယၤဒိၣ်မး, ကစၢ်ယ့ၣ်ၡူးခရံာ်အဲၣ်ပှၤကိးဂၤဒဲးနီၢ်ဂၤဒဲးလီၤ. တစဲးခံဒံးဘၣ် ဆၢကတီၢ်ခဲအံၤ တစဲးခံဒံးဘၣ် ဒီပုၢ်ဝဲၢ် ယတဲနၤ, ယဟ့ၣ်ဂံၢ်ဘါနၤ, တစဲးခံဒံးဘၣ် ဆၢကတီၢ်ခဲအံၤလၢနနၢ်ဟူဝဲဒၣ်သးခုကစီၣ် လၢနနၢ်ဟူတ့ၢ်လံဒီးနတတူၢ်လိာ်ဘၣ်တ့ၢ်လံန့ၣ်, ယဟ့ၣ်ဂံၢ်ဘါနၤလၢနကတူၢ်လိာ်ကစၢ်ယ့ၣ်ၡူးခရံာ်လၢနသးကံၢ်ပူၤ, ဒီးသီၣ်အနီၣ်ဝံာ်ခံ မူခိၣ်အဘီအမုၢ်နီၣ်ဝံာ်ခံန့ၣ် အဝဲကအိးထီၣ်နၤဒီးနကလဲၤနုာ်ဘၣ်ဆူပူၤလီၤ. တၢ်ခဲလၢာ်ကဟးဂူာ်ဟးဂီၤ, တၢ်ခဲလၢာ်ကဒံမုၢ်ဒံဖျိး, တၢ်ခဲလၢာ်ကလုၢ်မုၢ်လီၤမၢ်ဘၣ်ဆၣ်က့ နၤဒီးယၤပသးသမူတဖျၢၣ်န့ၣ် ကက့ၤအိၣ်ဘၣ်ဒီးအီၤလၢတၢ်လီၤထူလီၤယိာ်အပူၤန့ၣ်လီၤ. အၤမ့ၣ်, အၤမ့ၣ်. အဃိန့ၣ် အဘျုးအဖှိၣ်သီနၣ်ရံၣ် အမုၢ်အဘျုးအဖှိၣ်သီလၢတဂီၤညါအံၤန့ၣ် ပဟ့ၣ်ဂံၢ်ဘါဒီးဒုးဖုသ့ၣ်နီၣ်သကိးပသး, ပှၤစူၢ်က့ၤနာ်က့ၤတၢ်ဖိကိးဒံနီၢ်ဂၤဒဲး, ဒ်ပမၤတ့ၢ်လံဒီးပသးခုတ့ၢ်လံကစၢ်ယွၤအပူၤ ပဟ့ၣ်ဂံၢ်ဘါတ့ၢ်လံန့ၣ် ကိးမုၢ်နံၤမုၢ်နံၤဒဲးန့ၣ် ပကသးခုဒီးဟ့ၣ်ဂံၢ်ဘါသဆၣ်ထီၣ်လိာ်ပခံ, တၢ်လၢအဘၣ်ဃးဒီးလၢတၢ်လၢထး, တၢ်လၢအဘၣ်ဃးဒီးဟီၣ်ခိၣ်, တၢ်လၢအဘၣ်ဃးဒီး တၢ်လၢအတမ့ၢ်တၢ်လီၤထူလီၤယိာ်ဘၣ် တၢ်အိၣ်လၢ temporary လၢကလီၤမၢ်အံၤခဲလၢာ်ခဲဆ့သ့ၣ်တဖၣ်န့ၣ် ပသုတဟ့ၣ်တၢ်ဆၢကတီၢ်လၢအဝဲသ့ၣ်သကိးတဂ့ၤ. မ့ၢ်တခီန့ၣ် တၢ်ဆၢကတီၢ်လၢအဘၣ်ဃးဒီးတၢ်လီၤထူလီၤယိာ်လၢကစၢ်ယွၤန့ၣ် ပကသဆၣ်ထီၣ် ဒ်ပသဆၣ်ထီၣ်လၢပခံတ့ၢ်လံအသိးန့ၣ် ပကသဆၣ်ထီၣ်ဟ့ၣ်ဂံၢ်ဘါ ကတိၤလိာ်သကိးပသးလၢတၢ်စံးထီၣ်ပတြၢၤ, ကတိၤလိာ်သကိးပသးလၢတၢ်မၤထီၣ်မၤထီ, တၢ်လၢအကတဲအံးတဲဆံးဒီးမၤသီဆံးဒီးစှၤတဖၣ်န့ၣ် ကနၢ်ဟူတဂ့ၤ. ပကဟ့ၣ်ဂံၢ်ဘါသကိးပသးလၢတၢ်လၢအဘၣ်ဃးဒီးထူဒီးယွၤဒီး တၢ်လၢထး, တၢ်အိၣ်တၢ်လၢထးန့ၣ်တက့ၢ်. ဒီပုၢ်ဝဲၢ်လၢတတူၢ်လိာ်ဘၣ်ဒ်ကစၢ်ယ့ၣ်ၡူးခရံာ်သ့ၣ်တဖၣ်, ကစၢ်ယ့ၣ်ၡူးခရံာ်အဲၣ်နၤဒိၣ်မး, ကစၢ်ယ့ၣ်ၡူးခရံာ်အိၣ်ဝဲဒၣ်လၢနသးအခိၣ်ထီၣ်, အိးခိးဝဲဒၣ်နၤလၢတၢ်ဝံသးစူၤအပူၤ, အဝဲဝံသးစူၤပှၤဟ့ၣ်ဒံးပှၤတၢ်ဆၢကတီၢ်အံၤန့ၣ် ခီဖျိလၢ အဝဲအဲၣ်ပှၤအဃိန့ၣ်လီၤ. ကစၢ်ယ့ၣ်ၡူးခရံာ်အဲၣ်နၤဒိၣ်မး, ကစၢ်ယ့ၣ်ၡူးခရံာ်အဲၣ်နဟံၣ်ဖိဃီဖိ, ကစၢ်ယ့ၣ်ၡူးခရံာ်အဲၣ်နဖိမုၣ်ဖိခွါ, ကစၢ်ယ့ၣ်ၡူးခရံာ်အဲၣ်နၤလၢာ်သးလီၤ. တူၢ်လိာ်အီၤခဲဒီးနကဒိးန့ၢ်ဘၣ်တၢ်သးမံ တၢ်မူလီၤထူလီၤယိာ်လၢ အဝဲကတဲာ်ကတီၤဘၣ်န့ၣ်ကဟ့ၣ်နၤလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. အၤမ့ၣ်, အၤမ့ၣ်, တၢ်ဘျုး. ပကဘၣ်ထုကဖၣ်ဖုၣ်ကိာ်ဖိနီၤ. ဟါလ့လူယၤ, ကစၢ်ယွၤတၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢနကလုၢ်ကထါလၢတဂီၤညါအံၤအဃိလီၤ. နသးစီဆှံ တၢ်စိတၢ်ကမီၤ နသးစီဆှံ ကကတိၤက့ၤတၢ်ဒီးပဝဲကိးဒံနီၢ်ဂၤဒဲးလၢအဒိကနၣ်ဖိသ့ၣ်တဖၣ်န့ၣ်တက့ၢ်. ပှၤလၢတနံၤညါလၢအကွၢ်တၢ်ကိးဒံနီၢ်ဂၤဒဲး ကစၢ်ယွၤကဆိၣ်ဂ့ၤဝဲ အဟံၣ်ဖိဃီဖိကဘၣ်ဘျုးဒီးဘၣ်ဆိၣ်ဂ့ၤ, ပှၤလၢတအိၣ်ဆူၣ်အိၣ်ချ့လၢကစၢ်ယ့ၣ်ၡူးခရံာ်မံၤန့ၣ် ကစၢ်ယွၤအဘျုးအဖှိၣ်ကမၤဘျါက့ၤအီၤလၢလၢာ်ဆ့ဆ့, ယွၤမ့ၢ်တၢ်ယါဘျါကစၢ် ကမၤဘျါက့ၤအီၤ, ပှၤလၢအသူၣ်ဘၣ်ဖှီၣ်ပသးဘၣ်ဖှီၣ် ကစၢ်ယွၤကမၤမုာ်ထီၣ်က့ၤအီၤ, ပှၤလၢအသူၣ်ဆံးသးဆံးတဖၣ် ကစၢ်ယွၤကဟ့ၣ်ထီၣ်ဂၢၢ်ဆူၣ်ထီၣ်ချ့အသူၣ်အသး, ကစၢ်ယွၤကဆိၣ်ဂ့ၤဘၣ်က့ၤဟံၣ်ဖိဃီဖိကိးဒံနီၢ်ဂၤဒဲး, ကစၢ်ယွၤဆိၣ်ဂ့ၤက့ၤပပှၤကလုာ်, ကစၢ်ယွၤကဆိၣ်ဂ့ၤက့ၤပှၤမၤတၢ်သးခုကစီၣ်ကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤက့ၤအဖိမုၣ်ဖိခွါကိးဒံနီၢ်ဂၤဒဲး လၢမုၢ်တနံၤညါအံၤန့ၣ်တက့ၢ်. မုၢ်တနံၤညါအတၢ်လဲၤခီဖျိခဲလၢာ်ခဲဆ့န့ၣ် ကစၢ်ယွၤပအးလီၤနုာ်နစုပူၤ, ဒီးပနာ်လၢပှၤလၢအဆှၢပသးသမူတသ့န့ၣ်မ့ၢ်ထဲနၤတဂၤလီၤ. မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ယ့ၣ်ၡူးခရံာ်မံၤဃုာ်ဒီးစံးဘျုးနၤကစၢ်ယွၤဧၢ, အၤမ့ၣ်.